ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး တဟါဒုဒီး ဖဲတူၢ်လိာ်ကဒါဒီးပသးလံ. တဟါဒုဒီး ကဟဲတဲနဲၣ်ဘၣ်ဃးဝဲဒၣ်တၢ်ဂ့ၢ်လၢညါတခါနီၤ, ဘၣ်ဃးဝဲဒၣ်လၢပှၤဒီပုၢ်ဝဲၢ်အိၣ်ဝဲဒၣ်ခံဂၤနီၤ. အဃိန့ၣ်ဒုဒီး တၢ်ဂ့ၢ်ဖိတခါဒုဒီး ပဒိကနၣ်သကိးကွၢ်ယါနီၤ, မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒုနၤ, ခါဒီးပကလဲၤလၢတၢ်ဂ့ၢ်လၢညါတခါအံၤနီၤ. တၢ်တဲဝဲဒၣ်ဒုလၢညါခါန့ၣ်နၤ, ဒီးထံကျိထံကွၢ်ကစၢၢ်ကလိဒု အိၣ်သူၣ်လီၤသးလၢဝးဝဲဒၣ်သဝီတဖျၢၣ်အံၤအပူၤန့ၣ်သုနီၤ. ဒီးသဝီတဖျၢၣ်န့ၣ်ဒုဒီး အဝဲအိၣ်သူၣ်လီၤအသးဒုမုာ်ဒိၣ်မးလီၤ လၢတၢ်ကြီကပၤန့ၣ်. ဒီးဖဲန့ၣ်ဆၢကတီၢ်န့ၣ်ဒုဒီး ဖဲသဝီတဖျၢၣ်န့ၣ်အပူၤန့ၣ်ဒုဒီး အိၣ်ဝဲဒၣ်လီၤပှၤဒီပုၢ်ဝဲၢ်မုၣ်ခံဂၤယ့နီၤ, လီၤအမိၢ်တဂၤယ့လီၤနၤ. အပၢ်ဒုတအိၣ်လီၤဘၣ်နီၤ. ဒီးဖဲန့ၣ်ဆၢကတီၢ်ဒုဒီး တၢ်တဲဒၣ်မ့မ့ၢ်ဒီပုၢ်ဝဲၢ်မုၣ်ခံဂၤဒုဒီး မ့မ့ၢ်လၢအနီတဂၤန့ၣ်ဒုဒီး အသူၣ်ဂ့ၤသးဝါတကးဒံးဘၣ်န့ၣ် ဒိၣ်တၢ်ဒီးဂ့ၤယ့နီၤ. မ့မ့ၢ်လၢအပုၢ်မုၣ်တဂၤတခီဒုဒီး အဝဲဒုတဂ့ၤထဲန့ၣ်တၢ်ဘၣ်. သနာ်က့န့ၣ်ဒုဒီး အတၢ်ပာ်သူၣ်ပာ်သးဒီးတဂ့ၤနီတစဲးစဲးဘၣ် လၢအနီဖၢခိၣ်န့ၣ်ဒု. မ့မ့ၢ်အနီဒုဒီး ခီဖျိလၢအဝဲဒီပုၢ်ဝဲၢ်အိၣ်ဝဲဒၣ်ခံဂၤအဃိန့ၣ်ဒုဒီး အဝဲအဲၣ်ဝဲဒၣ်အဒ့မုၣ်တပှၢ်နီၤ. ဒီးတကးဒံးဘၣ်န့ၣ်ဒုဒီး အဝဲအိၣ်သူၣ်လီၤသးဝဲဖဲသဝီတဖျၢၣ်န့ၣ်ဒုဒီး တၢ်သဝီလၢအမုာ်အယုၢ်တကးဒံးဘၣ်န့ၣ်ဒု အဝဲဒုလၢတၢ်ကပၤထံးန့ၣ်ဒုဒီး အိၣ်ဃာ်ဝဲဒၣ်လီၤကစၢၢ်ကလိ ထံမုၢ်ထံကွၢ် အဝဲဟဲယွၤလီၤဝဲဒၣ်ဒု ဝဲသဝီတဖျၢၣ်န့ၣ်ဒုမုာ်ဒိၣ်မးလီၤနၤ. ဒီးဒီပုၢ်ဝဲၢ်မုၣ်ခံဂၤန့ၣ်တခီဒုဒီး တၢ်တဲဒၣ်ပိၢ်န့ၣ်ဒုဒီး အဝဲအိၣ်ဝဲဖဲသဝီတဖျၢၣ်န့ၣ်အပူၤန့ၣ်တခီဒုဒီး ဒိၣ်တၢ်ဒီးဂ့ၤက့ၤ. မ့မ့ၢ်အနီတခီ တၢ်ဒိၣ်တၢ်ဂ့ၤဒိၣ်တစဲးအဃိန့ၣ်ဒုဒီး မ့မ့ၢ်လၢအပုၢ်မုၣ်တခီဒု အဝဲဒုဒ်သိး တနၢ်လိၣ်ဝဲဒၣ်အနီဘၣ်နီၤ, တနၢ်လိၣ်ဝဲဒၣ်အနီဘၣ်လီၤဒုဒီး ဖဲလီၤဒုဒီး ပှၢ်ဖဲသဝီတဖျၢၣ်န့ၣ် အကပိာ်ကပၤန့ၣ် ပှၤဒူပှၤသဝီဒုအိၣ်ယ့ၤ. ဒီးပှၤဒူပှၤသဝီသ့ၣ်တဖၣ်န့ၣ်တခီဒုဒီး အဝဲဒုမ့ၢ်ဟဲထံၣ်ဝဲဒၣ် ပှၤနီမုၣ်တဂၤတခီဒု ပှၢ်ဒ်သိးက့ၤမံမီၢ်ပျီၢ်သီဝဲဝ့ၢ်ဒိၣ်တၢ်ဂ့ၤဒၣ်, ဒိၣ်တၢ်ဂ့ၤအဃိန့ၣ် ပှၤမံမီၢ်ပျီၢ်သီပှၤကွၢ်ဂ့ၤယ့ၤနီၤ. ပှၢ်မ့မ့ၢ်လၢအဒ့မုၣ်တခီဒု အဝဲဒု ဒ်သိး တနၢ်လိၣ်ဝဲဒၣ်အနီဘၣ်န့ၣ်, တနၢ်လိၣ်ဝဲဒၣ်အနီဘၣ်လီၤဒုဒီး ဖဲလီၤဒုကွၢ်ဆါမဲာ်ဝဲဒၣ်အနီန့ၣ်နီၤ. ဒီးပှၤအါဒံအါဂၤအီၤဒု တၢ်ပှၤပကြၢးဝဲဒၣ်ဝ့ၢ် တၢ်ဒီပုၢ်ဝဲၢ်မုၣ်ခံဂၤဒု အနီတဂၤဒိၣ်တၢ်ဂ့ၤဘၣ် သူၣ်ဂ့ၤသးဝါဘၣ် တၢ်ပာ်သူၣ်ပာ်သးဂ့ၤဘၣ်အဃိန့ၣ်ဒုဒီး ဖဲသဝီတဖျၢၣ်န့ၣ်အပူၤန့ၣ်တခီဒုဒီး အါတကဲလၢပှၤပကြၢးဝဲဒၣ်အနီန့ၣ်, မ့ၢ်အဒ့မုၣ်ဒု ပှ့ၢ်ပှၤမ့ၢ်ထံၣ်ထီၣ်န့ၣ်ဘၣ်လီၤနၤ, ပှၤတဲလံ, ပှၤတဲအီၤဂ့ၢ်ပူၤကၠူကၠူပဲာ်ကဲကဲ ပှၤတဲပှၢ် မၤပှၤဒ့မုၣ်တဂၤအံၤ သူၣ်တဂ့ၤသးတဝါဒိၣ်တၢ်ဒီးလၢအၢလၢကွံဘၣ်, ဒီးတၢ်ပာ်သူၣ်ပာ်သးဒီးတဂ့ၤဘၣ်ဘၣ်, ပှၢ်ပှၤတဲလီၤဒုဘၣ်အါဘျီအါဘျီလီၤဒု အကစၢ်နၢ်ဟူလီၤဒု ပှၢ်က့ၤဃုအ့ၣ်လီၤဝဲသးလီၤအနီန့ၣ်, က့ၤဃုအ့ၣ်လီၤသးအနီသနာ်က့န့ၣ်ဒုဒီး အနီဒုတတဲအါတဲစှၤဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အနီဒုဒီးကဲဒၣ် တၢ်ပာ်သူၣ်ပာ်သးဂ့ၤသူၣ်ဂ့ၤသးဝါဒီး တဘျီန့ၣ်ဒီး ဖဲလီၤဒုဒီး တၢ်တဲဝဲဒၣ်ဒု ပှၢ်အနီန့ၣ်ဒုဒီး မ့ၢ်အီၣ်ဒၣ်သ့ၣ်မနုၤန့ၣ်ဒုဒီး ပာ်န့ၢ်ဝဲဒၣ်အပုၢ်ဂီၢ်နီၤ, တအီၣ်ဝဲခဲလၢာ်ဘၣ်. တကးဒံးဘၣ်န့ၣ်ဒုဒီး မ့မ့ၢ်လၢအပုၢ်သနာ်က့တခီဒု အဝဲဒုမ့ၢ်အီၣ်တၢ်အီၣ်တမံၤလၢ်လၢ်န့ၣ်ဒုဒီး စ့အနီၢ်ဂီၢ်ဒုတပာ်ဝဲဒၣ်နီတဘျီဘျီဘၣ်. တပာ်ဝဲနီတဘျီဘျီသနာ်က့န့ၣ်ဒုဒီး အနီတသူၣ်ဒိၣ်သးဖျိးဘၣ်နီၤ. တုၤဒၣ်လဲာ်န့ၣ်အနီန့ၣ်ဒု လဲၤဃုပှ့ၤဝဲဒၣ်ကိးကးဒၣ်လဲာ်သနာ်က့န့ၣ်ဒုဒီး ပှ့ၤဝဲဒၣ်လၢအဂ့ၤဂ့ၤန့ၣ်သုနီၤ. သနာ်က့မ့ၢ်ဟဲက့ၤတုၤဝဲဒၣ်လၢအဟံၣ်ဘျီဒု ဝဲအကိးအကးလၢန့ၣ်ဒုဒီး လၢအဂ့ၤတကျါန့ၣ်ဒုဒီး အပုၢ်မုၣ်ဟံးဒၣ်လၢာ်ကၠီနီၤ. အကစၢ်န့ၢ်ဘၣ်ဝဲဒၣ်လၢလၢအၢလၢကွံလီၤ. ဒီးဖဲန့ၣ်လီၤဒုဒီး အနီၢ်န့ၣ်တတဲအါတဲစှၤနီတမံၤမံၤဘၣ်. ဒီးတဘျီတခီၣ်န့ၣ်ဒုဒီး အမိၢ်ဒၣ်လဲာ်န့ၣ်ဒုဒီး အမိၢ်တဲလၢအနီၢ်န့ၣ်ဒု ဒ်သိးတၢ်ပာ်သူၣ်ပာ်သးတဂ့ၤဘၣ်မၢ်နီၤ. ဘၣ်မနုၤအဃိလဲၣ် မ့မ့ၢ်အဖိမုၣ်သဒါဒု အဲၣ်ဝဲဒိၣ်တစဲး, မ့မ့ၢ်လၢအဖိမုၣ်ဝဲၢ်ကိာ်တခီဒု တအဲၣ်ဝဲဒိၣ်ဒိၣ်ဘၣ်နီၤ. ဒီးသနာ်က့န့ၣ်ဒုဒီး အဖိမုၣ်ဝဲၢ်ကိာ်တခီဒုဒီး အမိၢ်တအဲၣ်အီၤဘၣ်န့ၣ် သ့ၣ်ညါဝဲ သ့ၣ်ညါသနာ်က့န့ၣ်ဒုဒီး တတဲအါတဲစှၤဝဲဒၣ်အမိၢ်ဘၣ်နီၤ. အဝဲဒု အတရ့လီၤအမိၢ်န့ၣ်မုာ်ထီဘိလီၤ, အဲၣ်ဝဲအမိၢ်ထီဘိ အပုၢ်မုၣ်သ့ၣ်အဲၣ်ဝဲထီဘိလီၤနၤ. မ့မ့ၢ်အပုၢ်မုၣ်ဒီးအမိၢ်တခီဒုန့ၣ် တၢ်ကွၢ်တမုာ်ဘၣ်နၤ, အိၣ်ဖဲဟံၣ်တဖျၢၣ်န့ၣ်အပူၤန့ၣ် ပှၢ်ဖဲလီၤဒုဒီး ပှၤအါဒံအါဂၤဖဲသဝီတဖျၢၣ်န့ၣ်အပူၤန့ၣ်တခီဒု ပှၤတဲအီၣ်ဝဲဒၣ် အဝဲသ့ၣ်ဒီဖိမိၢ်ခံဂၤန့ၣ်ဂ့ၢ်လံနၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲတၢ်ပာ်သူၣ်ပာ်သးဝဲဒၣ်လၢအဖိမုၣ်ဒိၣ်တဂၤန့ၣ် ဖၢခိၣ်တဂ့ၤဘၣ်န့ၣ်သုနီၤ. ပှၤတဲပှၢ်တၢ်မုၢ်ဘှၢ်တဂၤဒု အဝဲန့ၣ်ဒု သူၣ်တဂ့ၤသးတဝါဘၣ် လီၤဃာ်ဝဲဒၣ်အဖိမုၣ်သဒါနီၤ. ဒီးတကးဒံးဘၣ်န့ၣ်ဒုးဒီး အဖိမုၣ်လၢဝဲၢ်ကိတဂၤန့ၣ်ဒုးဒီး အဝဲဒုးတၢ်ပာ်သူၣ်ပာ်သးဒုး ဂ့ၤဒိၣ်မးနီၤ, တလီၤစၢၤဝဲဒၣ်အမိၢ်ဒီးအပုၢ်မုၣ်နီတစဲးစဲးဘၣ်. ဒီးမ့ၢ်ထံၣ်ဝဲဒၣ်ပှၤဂုၤပှၤဂၤဒီး အဝဲရ့ဝဲသ့ကိးဂၤဒဲးလီၤ. မ့မ့ၢ်လၢအမိၢ်ဒီးအဖိမုၣ်သဒါတခီဒုးဒီး ပှၤဝဲဒုး ဒ်သိးပှၤတၢ်မ့ၢ်တအိၣ်တယၢၤဘၣ်န့ၣ်ဒုးဒီး အဝဲဒုး ရ့ဝဲတသ့ဒိၣ်ဒိၣ်ယံၤဘၣ်. အဝဲမ့ၢ်ရ့ပှၤညီန့ၣ် ဘၣ်ရ့ပှၤတၢ်အိၣ်တၢ်ယၢၤတစဲးတမှဲၤယံၤနီၤ. သနာ်က့န့ၣ်ဒုး အဝဲဒုးတမ့ၢ်ဒၣ်တၢ်အိၣ်တၢ်ယၢၤထဲန့ၣ်တယံၤဘၣ်နီၤ. ဖဲလီၤဒုးဒီး မ့မ့ၢ်လၢအဖိမုၣ်ဝဲၢ်ကိတခီဒီး အဝဲဒုးတၢ်အိၣ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ တၢ်တအိၣ်မ့ၢ်ဂ့ၤန့ၣ်ဒုး အဝဲရ့ဝဲသ့ပှၤကညီကိးဂၤဒဲးလီၤ. ဒီးဖဲလီၤဒုးဒီး မ့မ့ၢ်လၢအမိၢ်တခီဒီး ကွၢ်ဝဲဒၣ် ဖိမုၣ်ဝဲၢ်ကိဒ်ယံာ်န့ၣ်ဒ်တမုာ်နီၤ. ဒ်ယံာ်န့ၣ်ဒ်တမုာ်လီၤဒုး ဖဲလီၤဒုးဒီး အတၢ်မ့ၢ်တဲဆၢဘၣ်အီၤတဘျီတခီၣ်လီၤဒုးဒီး ပှၤအဝဲသးဒိၣ်ထီၣ်ဝဲတပှၢ်ယံၤလီၤနီၤ. သးဒိၣ်ထီၣ်ဝဲတကးဒံးဘၣ်န့ၣ်ဒုးဒီး အဝဲတဲဝဲဒၣ်အဖိမုၣ်သဒါန့ၣ်, တဲအဖိဒါတဲဝဲ, မၤလီၤနနီတဂၤန့ၣ်တဲဝဲ, အတၢ်ပာ်သူၣ်ပာ်သးတဂ့ၤဘၣ်. အနီၢ်ကီၢ်ဒီး အတၢ်ပာ်သူၣ်ပာ်သးတဂ့ၤဘၣ်လၢအဒီဖိမိၢ်ခံဂၤန့ၣ်နီၤ. သနာ်က့န့ၣ်ဒုးဒီး မ့မ့ၢ်အနီၢ်တခီဒုးဒီး အတၢ်တတဲဝဲဆၢဝဲဒၣ် အပုၢ်မုၣ်ဘၣ်နီၤ. တကးဒံးဘၣ်န့ၣ်ဒုး အမိၢ်တဲအီၤဖဲလဲၣ်တဲတဲန့ၣ် အဝဲဒုး ဟ့ၣ်ဝဲဒၣ် ဒ်သိးတၢ်စိလီၤမးနီၤ. ဒီးဘၣ်မနုၤအဃိလဲၣ်န့ၣ် အဝဲဒုး တဟံးဝဲဒၣ်တၢ် ဒ်သိးအနၢၤနီတဘျီဘျီဘၣ်. ထီဘိန့ၣ်ဒုးဒီး အဝဲဟံးစိလီၤ. မ့မ့ၢ်လၢအမိၢ်အဒ့မုၣ်တခီဒုး တဲအပှဲၤမံၤလဲၣ်န့ၣ်ဒုး အဝဲဒုးဘၣ်သးဟံးနၢၤလီၤနီၤ. အနီၢ်မုၣ်ဟံးနၢၤဒုးတန့ၢ်နီတဘျီဘျီဘၣ်. ဒီးဖဲလီၤဒုးဒီး ပှၤဒူသဝီသ့ၣ်တဖၣ်န့ၣ်ဒုး အိၣ်ဘူးဖဲလဲၣ်ဖံးလဲၣ်မၤလီၤဒုးဒီး ပှၤမ့ၢ်ဟဲထံၣ်ဘၣ်ဝဲဒၣ်အနီၢ်လီၤဒုး ပှၤပကြၢးဝဲဒၣ်န့ၣ် ပှၤတဲဒၣ်အၢ ပှၤတဲခွါမုၣ်ဧၢ, နဒိၣ်တၢ်ဂ့ၤသူၣ်ဂ့ၤနသးဝါမးတဘၢဘၢညါနီၤ. ပှၤမ့မ့ၢ်အဒ့မုၣ်တခီဒီး မ့ၢ်နၢ်ဟူဝဲဒၣ်ပှၤပကြၢးနီၢ်ဒ်န့ၣ်န့ၣ်ဘၣ်လီၤနီၤ. အဝဲဒုးကွၢ်ပှၤညီလၢတကျ့ၤ တကးဒံးဘၣ်န့ၣ်ဒုး ဟဲက့ၤမ့ၢ်တုၤလၢဟံၣ်လီၤဒုး အဝဲတဲဝဲဒၣ်လၢအမိၢ်လီၤ. တဲဒၣ်မိၢ်ဧၢတဲဝဲ, ဒီးနဖိမုၣ်ဒိၣ်တဂၤဒုးတဲဝဲ, ပှၤစံးပှၤပကြၢးလၢဒိၣ်တၢ်ဂ့ၤဒိၣ်တၢ်ဝါသူၣ်ဂ့ၤသးဝါတဲ, နထံၣ်အသူၣ်ဂ့ၤသးဝါယါ. ပှၤဖဲလီၤဒုးဒီး မ့မ့ၢ်လၢအမိၢ်တခီတၢ်တၢ်အိၣ်ဃိဒီး အတၢ်အဲၣ်အီၤဝဲ အတၢ်တဲဝဲအီၤန့ၣ် အဖိသဒါ, ပှၤတဲဒၣ်သ့ၣ်တဖၣ်န့ၣ် ပှၤတဲကြီလီၤတဲဝဲ, ဒီးပှၤတဲဒၣ်သ့ၣ်တဖၣ်န့ၣ်န့ၣ်တဲ, တထံၣ်ဘၣ်နၤဘၣ်သ့တဲဝဲ, သနာ်က့န့ၣ်ဒုးဒီး လၢသးတၢ်အိၣ်မူန့ၣ်ဒုးဒီး သးဝဲဒၣ်သးကွၢ်က့ၤသးဖိသဒါလီၤနီၤ. မ့မ့ၢ်နနီၢ်ဒိၣ်န့ၣ်တဲ အတၢ်တဂ့ၤနၢၤနၤဘၣ်. ပှၤဖဲလီၤဒုးဒီး အဝဲဒုး အမိၢ်မ့ၢ်ပကြၢးယါန့ၣ်န့ၣ် အဝဲယူၤထီၣ်ဝဲကသ့မးယလီၤနီၤ. ဒီးအတၢ်န့ၣ်ဒုး ယံာ်ထီၣ်ယံာ်အီၤလီၤဒုးဒီး အနီၢ်မုၣ်န့ၣ်ဒုးဒီး မ့ၢ်ဟးလီၤဒုးဒီး အါတက့ၢ်ပှၤပကြၢးဒီး, မ့မ့ၢ်လၢအပုၢ်မုၣ်တခီဒုးဒီး မ့ၢ်ဟးထီၣ်ဟးလီၤန့ၣ်ဒုး အါတက့ၢ်လၢပှၤဒုၣ်ဒွဲၣ်ထီဘိအဃိန့ၣ်ဒုးဒီး, ပှၤတဘျီဒုး ဒီပုၢ်ဝဲၢ်ခံဂၤန့ၣ်ဒုးဒီး အဝဲဒုး ကွၢ်နီတမုာ်လၢၤဘၣ်နီၤ. ကွၢ်နီတမုာ်ဘၣ်လီၤဒုးဒီး ဖဲလီၤဒုး အနီၢ်သနာ်က့အီၤဒုး တပာ်သူၣ်ပာ်သးဝဲဒၣ်နီတမံၤမံၤဘၣ်. ပုၢ်ဒီးပုၢ်န့ၣ်နီၤ, မိၢ်ဒီးမိၢ်လီၤ, တပာ်ဝဲလၢအသးအိၣ်တၢ်နီတမံၤမံၤဘၣ်နီၤ. ဒီးဖဲလီၤတၢ်တဘျီန့ၣ်ဒုးဒီး အဝဲကလဲၤစုတၢ်န့ၣ်နီၤ, အနီၢ်မုၣ်န့ၣ် ကလဲၤစုတၢ်ဘျီဒုးဒီး ဖဲလီၤဒုးဒီး အဝဲကွဲးဝဲဒၣ်ဒ့မုၣ်ယဲနီၤ. ကွဲးဒ့မုၣ်လီၤဒုး တဲဒၣ်ဒ့မုၣ်ဧၢတဲဝဲ, အံၤဒုးဒီးသးကလဲၤစုတၢ်နီၤ, ဒီးမ့ၢ်နကလဲၤယါနီၤ. ဒီးဖဲလီၤဒုးဒီး မ့မ့ၢ်လၢအပုၢ်မုၣ်တခီဒီး အဝဲတဲဝဲဒၣ်အနီၢ်န့ၣ် တဲဒၣ်သးလဲၤတမုာ်ဘၣ်တဲဝဲ, နမ့ၢ်ဘၣ်သးလဲၤစုန့ၣ် လဲၤစုနၤန့ၣ်တဲဝဲ. လီၤဒီးဖဲလီၤဒုးဒီး အနီၢ်တခီဒီးအတၢ်တဲအီၤန့ၣ် ဒီးဒ့မုၣ်, ပမ့ၢ်လဲၤဒီးပလဲၤဒ်သိးသိးယါနီၤ, ဘၣ်မနုၤအဃိလဲၣ် ပဒီပုၢ်ဝဲၢ်မုၣ်အိၣ်ခံဂၤလီၤ, အိၣ်လီၤပမိၢ်သးပှၢ်တဂၤလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢအမိၢ်တခီဒီး ဟူးထီၣ်ဝဲတၢ်ချၢန့ၣ်, တလိၣ်ကွဲသးဖိဒါဘၣ်တဲဝဲ, လဲၤစုနၤတဂၤန့ၣ်တခီတဲဝဲ. ပှၢ်ဖဲလီၤဒုးဒီး မ့မ့ၢ်လၢအဖိမုၣ်ဝဲၢ်ကိတခီဒုးဒီး အဝဲဟံးထီၣ်ဝဲတၢ်စုလီၤဒုးဒီး လဲၤလီၤစုဝဲဒၣ်န့ၣ်, လဲၤလီၤစုဝဲတၢ်ဝံၤလီၤဒုးဒီး ဖဲလီၤဒုး ဟဲက့ၤလိသူထီၣ်မၤသူထီၣ်ဝဲန့ၣ်နီၤ. မ့မ့ၢ်အဒ့မုၣ်တခီဒုး အိၣ်ဝဲဒၣ်လၢဟံၣ်ပူၤဒီး ဆဲးထီၣ်သးလီၤနီၤ. ဒိၣ်တၢ်တဂ့ၤဘၣ်ဒီး သ့ၣ်ညါလီၤသးနီၤ, သနာ်က့ဒီး ဆဲးသးတကပၤဒီး နီၣ်ဂံၢ်တၢယလီၤ. ဒီးဖဲလီၤဒုးဒီး မ့မ့ၢ်လၢအနီၢ်တခီဒုးဒီး တဆဲးသးအါအါဘၣ်နီၤ, အဝဲဒုးအိၣ်ဒၣ်ယိယိယ့ၢ်ယ့ၢ်လီၤ. ဒီးတကးဒံးဘၣ်န့ၣ်ဒုးဒီး အဝဲဒုးတတဲပိၢ်တဲအါဘၣ်နီၤ. ဒီးတုၤဒၣ်လဲာ်လၢအဝဲလဲၤဖဲးအီၣ်သံး လဲၤဖဲးအီၣ်ဃုာ်ဒၣ်လဲာ်န့ၣ်ဒုးဒီး အဝဲကိးဝဲဒၣ်အဒ့မုၣ်ယ့ၢ်နီၤ. လဲၤကိးဝဲဒၣ်အဒ့မုၣ်ဒီး အဒ့မုၣ်ဒုးတလဲၤဝဲဒၣ်နီတဘျီဘျီဘၣ်. အဒ့မုၣ်တလဲၤဘၣ်ပျ့ၢ်တဘိန့ၣ်မးဒုး ပှၢ်မ့မ့ၢ်လၢအမိၢ်တခီဒီး မ့ၢ်နၢ်ဟူဝဲဒၣ်လၢ အဖိမုၣ်ဝဲၢ်ကိလဲၤကိးဝဲဒၣ် အဖိမုၣ်သဒါလၢဃုာ်ပူၤသုးပူၤန့ၣ်မး အဝဲအ့န့ၢ်ပိာ်ပီၢ်ဝဲဒၣ်, တဲဝဲဒၣ် အၢ တဲနဝဲၢ်ကိဒီး နကဘၣ်လုၢ်အီၣ်နပုၢ်ဒီးတဲဝဲ, ဘ ဘၣ်မနုၤအဃိလၢနဘၣ်လဲၤကိးသးဖိဒါလၢဃုာ်အပူၤလဲၣ်နီၤ, တၢ်ဖိဒါဒိၣ်တၢ်ဂ့ၤဒိၣ်တၢ်ဝါ တၢ်မ့ၢ်လဲၤလၢဃုာ်ပူၤဒ်တဝဲ ကလၤအၢထီၣ်တကဲဒံးဘၣ်န့ၣ် စုကတိၤကွ့ၢ်ခီၣ်ကတိၤကွ့ၢ် ကဘၣ်အၢကဘၣ်သီပှၢ် တဘျီဒုဒီး အဝဲရိးထီၣ်န့ၢ်ဝဲလံနၤဧၢ, သနာ်က့န့ၣ်ဒုဒီး အနီၢ်တခီဒုဒီး အဝဲဒုးတၢ်အဲၣ်ဘၣ်အမိၢ်အဲၣ်ဘၣ်ဒ့မုၣ်နီၤ, တုၤမ့ၢ်လၢအမိၢ်အ့န့ပိာ်ပှၢ်ယါလီၤဒုဒီး အဝဲတကွဲးန့ၢ်ဆူၣ်လီၤဝဲဒၣ် အဒ့မုၣ်ယဘၣ်, တကွဲးန့ၢ်ဆူၣ်ဝဲဒၣ်အဒ့မုၣ်ဘၣ်လီၤဒုဒီး ဖဲလီၤဒုဒီး အဝဲမ့ၢ်လဲၤတၢ်သ့ၣ်မနုၤန့ၣ် လဲၤကစုဒုနီၤ, မ့ၢ်က့ၤတၢ်သ့ၣ်မနုၤန့ၣ် က့ၤကစုဒုလီၤ. ဒီးဟံၣ်ပူၤဃီပူၤတၢ်ဖံးတၢ်မၤန့ၣ်ဒုဒီး အဝဲဒုးဘၣ်မၤဝဲတဂၤဃီလီၤနၤ, ဘၣ်မနုၤအဃိလဲၣ် အဒ့မုၣ်တဂၤန့ၣ်ဒုး ဟံၣ်ပူၤဃီပူၤတၢ်ဖံးတၢ်မၤ မၤဝဲတမုာ်နီတလိၣ်လိၣ်ဒီး အိၣ်မုာ်ဝဲဒၣ်လၢဟံၣ်ဒီးဆဲထီၣ်သးန့ၣ် အမိၢ်တတဲဝဲဒၣ်နီတမံၤမံၤဘၣ်. ပှၤယံာ်ထီၣ်ယံာ်လီၤဒုဒီး ပှၤတူဖိသဝီဖိသ့ၣ်တဖၣ်န့ၣ်ဒုဒီး အီၣ်ကီၢ်လံနီၤ. ဘၣ်မနုၤအဃိလဲၣ်န့ၣ် တၢ်ပှၤမ့ၢ်ဟူထီၣ်ဒီးပှၤထံၣ်ဝဲဒၣ်လၢအနီၢ်တဂၤန့ၣ် မၤတၢ်လဲၤလဲၤဒီး မ့မ့ၢ်လၢအပုၢ်မုၣ်တဂၤတခီဒီး မၤတၢ်ပှၤတထံၣ်နီတဘျီဘျီဒီး ဒီးတၢ်တမၤတၢ်ဒီးပှၤထံၣ်ဝဲလဲၣ်နီၤ. ဒီးဖဲလီၤဒုဒီး ပှၤအီၣ်ကီၢ်လီၤဒုဒီး ပှၤတဲအီၤဝဲဒၣ်အဂ့ၢ်န့ၣ် ဒီးပှၤကိးအါဆူလီၤနသ့ၣ်ညါတၢ်လီၤ. ဒီးဖဲလီၤပှၤတဲအီၤဂ့ၢ်လီၤ ပှၤတဲဝဲဒၣ် မၤလီၤပှၤတဂၤန့ၣ်ဒု ဆဲထီၣ်သးဆူၣ်သံတဖံးတမၤတၢ်ဘၣ်နီၤ. ဒီးတကးဒံးဘၣ်န့ၣ်ဒုဒီး အနီၢ်ဒံးဘၣ်လဲၤမၤတၢ်ညါလၢတၢ်ကိၢ်ကျါ ဟဲက့ၤတုၤန့ၣ် ဘၣ်ဖီတ့ၢ်အီၣ်ယူၤဝဲဒၣ်ပုၢ်မုၣ်နီၤ. ပှၤတဲဝဲဒၣ်လံနၤ. ပှၤတဲလီၤအါဂၤအါဂၤလီၤဒုဒီး ကိးဝဲဒၣ်အါဆူလီၤဒုဒီး ဟူယံာ်ထီၣ်ယံာ်နီၤ. ဟူယံာ်လီၤဒုဒီး ဖဲလီၤဒုဒီး အဝဲကစၢ်က့ၤနၢ်ဟူထွဲယံာ်လီၤဒၣ်. ကစၢ်က့ၤနၢ်ဟူထွဲလီၤဒုဒီး ဖဲပှၢ်ဖဲလီၤဒုဒီး အဝဲသးပှ့ၤထီၣ်လံနၤဧၢ. အဝဲသးပှ့ၤထီၣ်လီၤဒုဒီး ဖဲလီၤဒုဒီး အဝဲက့ၤဃုအ့ၣ်လိာ်သးလီၤနီၤန့ၣ် အဝဲတဲဒၣ် ဝဲနီၢ်တဲဝဲ တဘျီညါန့ၣ် တလိၣ်လဲၤမၤတၢ်ဘၣ်တဲဝဲ အိၣ်လၢဟံၣ်န့ၣ်တဲ သးကလဲၤမၤက့ၤတၢ်နၤ. ပှၢ်ဖဲလီၤဒုဒီး အနီၢ်ဒုဒီး အပုၢ်မုၣ်ဟဲက့ၤတဲအီၤဒ်န့ၣ်လီၤဒုဒီး တသ့ၣ်ညါဝဲတၢ်ခိၣ်တၢ်ခံ တယာ်တၢ်ခိၣ်တၢ်ခံတၢ်မဲာ်တဘၣ်ယဲဘၣ်နၤဧၢ. တယာ်ဝဲတၢ်ခိၣ်တၢ်ခံတၢ်မဲာ်တဘၣ်ဘၣ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်ဒ့မုၣ်န့ၣ် တဲဒၣ်ဒ့မုၣ်ဧၢတဲဝဲ ဒီးနဟဲက့ၤတဲယၤဒ်ဘၣ်မနုၤလဲၣ်တဲဝဲ. သးဝဲဒၣ်န့ၣ် သးတတဲနၤတၢ်နီတမံၤမံၤဘၣ်မၢ်နီၤ. ဒီးဖဲလီၤဒုဒီး မ့မ့ၢ်လၢအဒ့မုၣ်တခီတၢ်တဲအီၤန့ၣ် နဖံးတၢ်နမၤတၢ်အဃိန့ၣ်တဲဝဲ ပှၤထံၣ်လၢသးတဂ့ၤဘၣ် သးတမၤစၢၤနၤတၢ်ဘၣ်. ဒီးဖဲလီၤဒုဒီး အနီၢ်တခီတၢ်တဲအီၤယံလီၤ ဒီးဒ့မုၣ်တဲဝဲ ဒီးပှၤထံၣ်ဒ်န့ၣ် သနာ်က့န့ၣ် တလိၣ်ပာ်တၢ်နီတမံၤမံၤတဂ့ၤတဲဝဲ. ဘၣ်မနုၤအဃိလဲၣ် နီၢ်ဒုတတဲနၤတၢ်နီတမံၤမံၤဘၣ် ပဒီပုၢ်ဝဲၢ်ခံဂၤဒီး ပဘၣ်အဲၣ်လိာ်သးလီၤ. ပှၢ်ဖဲလီၤဒုဒီး အဝဲတဲဆၢဝဲဒၣ်အနီၢ်န့ၣ် တလိၣ်အဲၣ်သးဘၣ်တဲဝဲ, သးဝဲသးအဲၣ်နၤတကဲဘၣ်တဲ, နတမ့ၢ်သးနီၢ်ဘၣ်. ပှၢ်တဘျီဒုဒီး အဝဲရိးယံလံနၤဧၢ. အဝဲရိးသနာ်က့န့ၣ်ဒုဒီး အနီၢ်ဒုတပာ်ဝဲဒၣ်နီတမံၤမံၤဧါ, အဒ့မုၣ်ဒီးအဒ့မုၣ်လီၤနီၤ. ဒီးဖဲလီၤဒုဒီး အတၢ်န့ၣ်ဒု အိၣ်ဒီးယံာ်ထီၣ်ယံာ်ထီၣ်တဘျီဒု ပှၢ်အနီၢ်သနာ်က့န့ၣ်ဒုဒီး အဒ့မုၣ်အ့န့ပိာ်ပှီၢ် အမိၢ်အ့န့ပိာ်ပှီၢ်ယံာ်ယံာ်လီၤဒီး အဝဲတူၢ်ဝဲတကဲယံာ်ဘၣ်. တူၢ်ဝဲတကဲတကဲလီၤဒုဒီး တဘျီန့ၣ်ဒုဒီး အဝဲတဲဆၢဝဲဒၣ်အမိၢ်ယံာ်လီၤနီၤ. တၢ်တဘျီန့ၣ်ဒု အဝဲတဲဒၣ်အမိၢ်တဲဝဲ, ဒီး ယဖံးယမၤမၤတၢ်တဘၢဘၢညါ နတထံၣ်လၢယဖံးယမၤတၢ်ဘၣ်နီၤ. သနာ်က့န့ၣ်ဒုဒီး သးဝဲဒၣ်ဒုးသးတူၢ်ကစုဒုလီၤတဲ. တုၤမ့ၢ်လၢသးမ့ၢ်ဟးလီၤမၢ်သဒၣ်နၤဒု နအိၣ်က့ၤလီၤနဖိခံဂၤဒုဒီး နကမၤသးဒ်လဲၣ်နီၤ. ပှၢ်ဖဲလီၤဒုဒီး အမိၢ်ဒု စိာ်သးတစဲးဖိယံာ်လီၤနၤ. အမိၢ်စိာ်သးတစဲးဖိလီၤဒီး တၢ်ဘၣ်မနုၤအဃိအမိၢ်စိာ်သးလဲၣ်န့ၣ် ခီဖျိလၢအဖိမုၣ်သဒါဖံးတၢ်မၤတၢ်တဘၣ်နီတမံၤမံၤဒီး အဖိမုၣ်ဝဲၢ်ကိဒုဒီး အဝဲမ့ၢ်လဲၤဝဲဒၣ်လၢတၢ်လီၢ်ယံၤလီၤဒီး သ့ၣ်ညါဝဲလံနီၤ. ပှၤကမၤလုၢ်အီၤဒီးတအိၣ်နီတဂၤဂၤယံာ်ဘၣ်. တဘျီဒုဒီး ဖဲလီၤဒုဒီး အဝဲအိၣ်ကနၣ်ထံဝဲတစိၢ်ဖိအမိၢ်န့ၣ်, အိၣ်ကနၣ်ထံလီၤဒီး ဖဲလီၤဒုဒီး အဖိမုၣ်ဝဲၢ်ကိန့ၣ် အတၢ်တဲအီၤယံာ်လီၤနီၤ. အတၢ်တဲအီၤမိၢ် ဒီးတလိၣ်အ့န့ပိာ်ပှီၢ်သးဒ်အံၤတဂ့ၤနီၤ. ဘၣ်မနုၤအဃိလဲၣ်န့ၣ် သးဝဲဒၣ်သးကဲပှၤဝဲၢ်ကိအဃိန့ၣ် သးသ့ၣ်ညါသးတၢ်ဖံးတၢ်မၤလီၤနီၤ. ဒီးအဃိန့ၣ်ဒုဒီး နံၣ်မ့ၢ်ဘၣ်ဒီးသးဖံးအီၣ်က့ၤနၤဃုနီၤ. သးမၤအီၣ်က့ၤနၤကျိာ်ကိးမုၢ်နံၤဒဲးဃၣ်ဃၣ်လီၤ. သနာ်က့န့ၣ်ဒုဒီး သုမၤစၢၤသးတမၤစၢၤသးန့ၣ်ဒုဒီး သးတပာ်သးသးဝဲဒၣ်နီတမံၤမံၤဧါ. သးသ့ၣ်ညါတမံၤလၢဒီး သးဘၣ်မၤတၢ်မၤဒ်အံၤအဃိန့ၣ်ဒုဒီး သးစိာ်အခိၣ်သးမၤလီၤနီၤ. ဒီးဖဲလီၤဒုဒီး အမိၢ်န့ၣ်ဒု ယံာ်လီၤဒုဒီး အမိၢ်န့ၣ်ဒု သးကညီၤဘၣ်အီၤယံာ်လီၤနၤ. အမိၢ်သးကညီၤဘၣ်လီၤဒုဒီး ဖဲလီၤဒုဒီး အမိၢ်န့ၣ် စိာ်က့ၤတၢ်ကတိၤလံနီၤ. စိာ်က့ၤအတၢ်ကတိၤလီၤဒီး အဝဲတဲမုာ်ဝဲဒၣ်အဖိမုၣ်သးန့ၣ်, တဲဒၣ်အၢ ဖိမုၣ်ဧၢတဲဝဲ, ဖိမုၣ်ဒိၣ်ဧၢတဲဝဲ, တဘျီညါဒုဒီး ကွၢ်လၢနၤယါနီၤ. ဘၣ်မနုၤအဃိလဲၣ် နကဲတၢ်အဒိၣ်အဃိန့ၣ်ဒုဒီး မိၢ်သနာ်က့န့ၣ်ဒုဒီး တဲအတဲစၢ်နၤယံာ်ဘၣ်နီၤ. တဘျီဒုဒီး ဖဲလီၤဒုဒီး အ အဝဲဖျါလီၤဃာ်က့ၤလၢအဝဲအဲၣ်က့ၤဝဲဒၣ်အဖိမုၣ်ဝဲၢ်ကိးယဲလံနီၤ. အဲၣ်က့ၤအဖိမုၣ်ဝဲၢ်ကိးသနာ်က့ မ့မ့ၢ်အဖိမုၣ်သဒါဒီးအဲၣ်ဝဲဒိက့နၤ. အဖိမုၣ်သဒါမ့ၢ်ဟဲက့ၤတဲခိၣ်ခံခိၣ်ဝ့ၤဝီၤတၢ်န့ၣ်ဘၣ်လီၤ. အဝဲသးပှၢ်ထီၣ်ဒီးအဖိမုၣ်ဝဲၢ်ကိးဒီးလံနၤ. သးပှၢ်ထီၣ်ခိးသူၣ်ဝဲန့ၣ်သုနီၤ. သနာ်က့န့ၣ်ဒုးဒီးတတဲဖျါဝဲယဲၢ်ဘၣ်. ဒီးဖဲလီၤဒုးဒီး ဒီဖိမိၢ်သၢန့ၣ်ဒုးဒီး အဝဲဒုးအိၣ်ဝဲဒၣ်ယံာ်ထီၣ်ယံာ်ထီၣ်တဘျီဒီး ပှၢ် အတၢ်န့ၣ်ဒုးတၢ်ဟံၣ်ဖိဃီဖိဒီး အတၢ်န့ၣ်အနီၢ်ဝဲၢ်ကိးဘၣ်မးလီၤ. တုၤဒၣ်လဲာ်လၢကျိးပူၤဃုာ်ပူၤသ့ၣ်မနုၤန့ၣ် အနီၢ်ဝဲၢ်ကိးန့ၣ်ဒုးဖံးမၤခဲလၢာ်နီၤ. အတၢ်န့ၣ်ဒုးလဲၤလၢကျိးဟဲက့ၤဒီးဘၣ်ဖီတ့ၤအီၣ်ဘၣ်ဝံအီၣ်ယုၤဒ့မုၣ်ထံနိ, မ့ၢ်ဒ့မုၣ်တခီဒီးအိၣ်လၢဟံၣ်ဒီးစဲးသး အိၣ်လၢဟံၣ်ဒီးဆဲးဃံးသးလီၤနၤ. အဝဲဖံးမၤတမုာ်နီတလိၤလိၤဒီး ဖဲလီၤဒုးဒီး အဝဲဒုးကွၢ်ဒၣ်ဒ့မုၣ်ကိးကးန့ၣ်ဒုးဒီး အတၢ်န့ၣ်ဒုးကိးကးဝဲတပှၢ်တၢၢ်န့ၣ် စၢးပူထီၣ်က့လီၤ စုတမုာ်ဒီး တဘျီဒုးဒီးအနီၢ်ဒုးပှၢ်ကွၢ်ဒၣ် ဒ့မုၣ်တဂၤဒုး ကိးကးတပူဒုးဘၣ်စုလံမုၢ်နီၤ. အဃိန့ၣ်ဒုးဒီးကမၢလဲၤစုလီၤ. ဒီးဖဲလီၤဒုးဒီးအဝဲကိးထီၣ်ဝဲဒၣ်ဒ့မုၣ်န့ၣ်, တဲဒၣ်ဒ့မုၣ်ဒါတဲဝဲ တနံၤညါအံၤဒုးတဲ ပကလဲၤစုတၢ်ခံဂၤမၢ်နီၤ. ဒီးဖဲလီၤဒုးဒီး အဒ့မုၣ်ဒါအီၤဒုးဒီး ကွၢ်ဝဲဒၣ်ကိးကးဒုးဘၣ်စုလီၤဒုးဒီး ဖဲလီၤဒုးအဝဲတတဲအါတဲစှၤဝဲဒၣ်အနီၢ်ယံၤဘၣ်နၤဧၢ, တတဲအါတဲစှၤဝဲဒၣ်အနီၢ်ဘၣ်လီၤဒုး ဖဲလီၤဒုးဒီး အဝဲကၠီထီၣ်ဝဲတၢ်စုန့ၣ်, ကၠီထီၣ်ဝဲတၢ်စုလီၤဒုးဒီး ကၠီထီၣ်ဃုာ်ဝဲဒၣ်လီၤအမိၢ်တၢ်စုန့ၣ်သုနီၤ. ကၠီဃုာ်ဝဲဒၣ်လီၤအမိၢ်တၢ်စုလီၤဒီး ဖဲလီၤဒုးဒီး ဒီပုၢ်ဝဲၢ်မုၣ်ခံဂၤန့ၣ် လဲၤလီၤဝဲဒၣ်လၢထံကျိပူၤန့ၣ် လဲၤလီၤဝဲဒၣ်လၢထံကျိပူၤလီၤဒုးဒီး ဖဲလီၤဒုးဒီး အဝဲစုဝဲဒၣ်န့ၣ်, မ့မ့ၢ်အနီၢ်တခီဒီး အနီၢ်ဒုးလဲၤတုၤဒီးစုလီၤ. မ့မ့ၢ်အဒ့မုၣ်တခီဒီး အစုဝဲလဲၣ်နၤ, အဝဲလဲၤပီၢ်ထံဝဲဒၣ်ဃဲဃဲလၢအီလၢထံဃဲဃဲန့ၣ်နၤ, ကၢ်တလၢ်န့ၣ်တဘျီဒီး, ဒီးဖဲလီၤဒုးဒီး အဒ့မုၣ်န့ၣ် ဟးအီလုၢ်ထံ ဟးအီလုၢ်ထံလီၤ အဝဲထံၣ်ဝဲဒၣ်လၢပှၤစဲးတခွဲနီၤ. ထံၣ်ဝဲဒၣ်ပှၤဘျးလီၤဃာ်တခွဲလီၤဒုးဒီး အဝဲဘၣ်ဝဲဒၣ်ညၣ်တဘ့ၣ်နၤဧၢ. ဘၣ်ဝဲဒၣ်ညၣ်တဘ့ၣ်လီၤဒုးဒီး အဝဲလဲၤထုးထီၣ်ဝဲလီၤဒုးဒီး တဲနံၣ်ညၣ်တဘ့ၣ်လီၤဒုး အဝဲစံၣ်ကိးဝဲဒၣ်အနီၢ်န့ၣ်, တဲဒၣ်ဝ့ၢ်နီၢ်ဝ့ၢ်နီၢ်တဲဝဲ, လၢလၢအံၤတဲ ပှၤစဲးတခွဲတခါအံၤတဲ န့ၢ်လီၤညၣ်တဘ့ၣ်တဲဝဲ, တၢ်တနံၤညါဒုး ပကက့ၤအီၣ်မ့ၤဒုး ကဝံၣ်ကဘဲဖးဒိၣ် ပကက့ၤဖီလီၤညၣ်တဘ့ၣ်ဒုး, ပှၤညၣ်တဘ့ၣ်န့ၣ် သနာ်က့န့ၣ်ဒုး ဘၣ်တခွဲလီၤဒုးဒီး အဝဲခးမတ့ဝဲန့ၣ်သုနီၤ. တၢ်ညၣ်အီၤဒုးဘၣ်တခွဲလီၤ သ့ၣ်ညါတၢ်လီၤ ဂ့ၤဂ့ၤဝဲသးသမူယ့ၣ်နီၤ. ဒီးဖဲလီၤဒုးဒီး အနီၢ်ဒုးတၢ်သးကညီၤတၢ်သ့ အနီၢ်န့ၣ် ဒိသူၣ်ဒိသးတၢ်သ့ သးကညီၤတၢ်သ့ဒီး တဘျီဒုးဒီး ဖဲလီၤဒုးဒီး အဝဲကွၢ်ဃီၤဝဲဒၣ်ဒ့မုၣ်န့ၣ်, တဲဒၣ်ဒ့မုၣ်တဲဝဲ ဒီးမ့ၢ်သ့ဒုး ညၣ်တဘ့ၣ်ဒုး ပျၢ်လီၤက့ၤအီၤမၢ်နီၤ. ပှၤအဒ့မုၣ်ဒုး ဆဲးချဲးထီၣ်နၢ်လံနၤဧၢ. တဘျီဒုးဒီး ဖဲလီၤဒုးဒီး အဝဲတဲဝဲဒၣ်အနီၢ်န့ၣ်, တဲဒၣ်န့ၣ် ဟဲတဲသးမနုၤလဲၣ်တဲဝဲ, တဲဒၣ်အံၤဒီး ညၣ်န့ၢ်လၢတခွဲလိၤဒီးတဲ, ပကက့ၤဖီဝံၣ်ဝံၣ်ဘဲဘဲဒီးတဲဝဲ, နဟဲတဲမၤသးလၢက့ၤပျၢ်ဂ့ၤတဲဝဲ, ဘၣ်ပျၢ်မၤမနုၤလဲၣ်နီၤ. ဒီးဖဲလီၤဒုးဒီး အနီၢ်တခီဒီး အတၢ်တဲအီၤယလီၤနၤ, ဒ့မုၣ် ပျၢ်က့ၤအီၤမၢ်နီၤ, ဘၣ်မနုၤအဃိလဲၣ်န့ၣ်, အကစၢ်ဟးဒၣ်ဝဲဒံးကျီကျါမၢ် ညၣ်တဘ့ၣ်ဒုး. ဒီးဖဲလီၤဒုးဒီး အတၢ်န့ၣ်ဒုး ဖဲအဝဲတဲအါလိာ်သးလီၤ ဒ့မုၣ်အဆၢကတီၢ်န့ၣ်ဒုးခီဒုးဒီး, ညၣ်အီၤဒုးဘၣ်ဒီးဘၣ်တခွဲအီၤဒုးဒီး တကးနးယံၤဘၣ်, ဒ်သိးဘၣ်တခွဲတကျၢၤဒိၣ်ဒိၣ်ယံၤဘၣ်သုနီၤ. ဒီးဖဲလီၤဒုးဒီး ညၣ်န့ၣ် ခးမတ့ခးမတ့လီၤဒီး ညၣ်န့ၣ် အက့ၤစံၣ်လီၤဂ့ၤလၢထံကျါန့ၣ်, ပှၤညၣ်က့ၤစံၣ်လီၤဂ့ၤလၢထံကျါ နံၤဘျီန့ၣ် ပှၤဒ့မုၣ်ကီဂ့ၤတခွဲပူၤယီၤန့ၣ် တဘျီဒုးဒီး ကွၢ်ဃီၤဝဲဒၣ်နီၢ်မဲာ်န့ၣ်, တဲဝဲဒၣ် နဟဲတဲစိာ်သး နဟဲတဲဝ့ၤဝီၤသးအံၤတဲဝဲ, ညၣ်တဘ့ၣ်က့ၤစံၣ်လီၤကဒါလံတဲဝဲ, တဲဖီၣ်တချုးဘၣ်တဲ, ပဆိကမိၣ်လၢတနံၤညါ ပကက့ၤအီၣ်ဘၣ်မ့ၤဝံၣ်ဝံၣ်ဘဲဘဲဒီး ကက့ၤအီၣ်ဘၣ်လီၤညၣ်ကသူကကးနးနးန့ၣ် နဘၣ်ဟဲတဲမၤသးယၤတဲ ယညၣ်တဘ့ၣ်တူၢ်ဖျဲးလံတဲ ပှၤအ့န့ဒီးနီၢ်လံနၤဧၢ, အ့န့အနီၢ်သနာ်က့န့ၣ်ဒုးဒီး အနီၢ်တတဲဆၢဘၣ်နီၤ, အနီၢ်တတဲဆၢဘၣ်နီၢ်အိၣ်, ပှၤဖဲလီၤဒုးဒီး အဝဲဒုး အ့န့ပၠးဃါပၠးအနီၢ်နၤဧၢ, ဃါအနီၢ်လီၤဒုးဒီး ဖဲလီၤဒုးဒီး အဝဲတဲနီၢ်န့ၣ် တဲဒၣ်အံၤတဲ, အိၣ်ဆူၣ်အံၤတၢ်န့ၣ်တဲ သးကက့ၤလီၤလီၤတဲဝဲ သးကက့ၤထီၣ်လၢသးဟံၣ်လီၤတဲဝဲ, တဲဒၣ်နကဲတၢ်ဝဲၢ်ကိး နတၢ်သ့ၣ်ညါတအိၣ်တဲဝဲ ပကက့ၤအီၣ်ဘၣ်မ့ၤဝံၣ်ဝံၣ်ဘဲဘဲတဲဝဲ နဟဲတဲမၤသးကကးအံၤတဲ, ယညၣ်တူၢ်ဖျဲးလီၤဒုးတဲ ပကက့ၤအီၣ်ဘၣ်မ့ၤဝံၣ်ဝံၣ်ဘဲဘဲလီၤဝဲလီၤ. ပှၤဖဲလီၤဒုးဒီး အဝဲသးပှၢ်ထီၣ်လီၤန့ၣ် သးပှၢ်ထီၣ်လီၤဒုးဒီး ဖဲလီၤဒုးဒီး အဝဲက့ၤထီၣ်တုၤယလီၤနၤ, အဝဲက့ၤထီၣ်ဝဲဒၣ်လၢအဟံၣ်န့ၣ်, က့ၤထီၣ်လၢအဟံၣ်န့ၣ် အသူၣ်တမုာ်သးတမုာ်နီတဘၣ်နၤဧၢ, သူၣ်တမုာ်သးတမုာ်နီဘၣ်လီၤဒုးဒီး အဝဲက့ၤတဲာ်ဝဲဒၣ်လီၤအမိၢ်န့ၣ်, က့ၤကိးဝဲဒၣ်ဝ့ၢ်မိၢ်, ဝ့ၢ်မိၢ်, ပှၤမိၢ်အီၤဒုးကွၢ်လီၤဝဲဒီး ယဖိမုၣ်တဒါတဂၤဘၣ်မနုၤလဲၣ် ဟဲက့ၤတၢ်သူၣ်ပှံၢ်ဃိသးပှံၢ်ဃိတဘၢဘၢညါ, တဘျီဒုးဒီး ဖဲလီၤဒုးဒီး အမိၢ်န့ၣ်သံကွၢ်ယလီၤနၤ, အမိၢ်တဲအီၤဖိမုၣ် ဘၣ်မနုၤလဲၣ်နီၤ, ဒီးဖဲလီၤဒုးဒီး အဝဲတဲဝဲဒၣ်အမိၢ်န့ၣ်, တဲဒၣ် မၤလီၤနဖိမုၣ်ဝဲၢ်ကိးတဂၤန့ၣ် တဲဝဲ အတၢ်သူၣ်ဂ့ၤသးဝါ တၢ်ဒိသူၣ်ဒိသးသ့ တဲဝဲ မ့တမ့ၢ်ဘၣ်န့ၣ် ပကအီၣ်ဘၣ်မ့ၤတနံၤညါလီၤ ကသူညၣ်ကသူကကနးနးယၤ တဲဝဲ သးထံၣ်ပှၤဘျးတခွဲဒီးန့ၣ်ဒီးညၣ်တဘ့ၣ်ဒီး တဲဝဲဒၣ်အတၢ်မၢသးပျၢ်က့ၤ အတၢ်တဲအါလီၤသးသးလီၤဒီး ညၣ်တဘ့ၣ်န့ၣ် စံၣ်ဖျိးက့ၤလံ တဲဝဲ အဃိန့ၣ်ဒုးဒီးတဲ တမ့ၢ်ဖိလၢအဂ့ၤဘၣ် တဲဝဲ ပှၤဖဲလီၤဒုးဒီး အမိၢ်ဒုးဘၣ်သးအီၣ်ညၣ်ကသူယၤသု တၢ်တဲအပိန့ၣ်ဒုး ဒီးဖဲလီၤဒုးဒီး အဝဲသးပှ့ၤထီၣ်ဃုာ်လီၤဖိမုၣ်ဝဲၢ်ကိးက့လီၤနၤ သးပှ့ၤထီၣ်ဃုာ်လီၤဖိမုၣ်ဝဲၢ်ကိးလီၤဒုးတဘျီန့ၣ်ဒီး ဖဲလီၤဒုး အဝဲဆ့ၣ်နီၤခိးဝဲဒၣ်ဖိမုၣ်ဝဲၢ်ကိးလၢကအ့န့ဝဲဒၣ်အဂီၢ်န့ၣ် ဆ့ၣ်နီၤခိးဝဲဒၣ်လၢကအ့န့အဂီၢ်လီၤဒုးဒီး အဖိမုၣ်ဝဲၢ်ကိးတခီဒီး အဝဲဒုး တၢ်တဲအသးဒ့မုၣ်ဝံၤလီၤဒုးဒီး အဝဲက့ၤစုၣ်ဝံၤက့ၤဝဲဒၣ်န့ၣ် က့ၤစုၣ်ဝံၤက့ၤဝဲတၢ်ဝံၤလီၤဒုး စုၣ်ဝဲဝံၤလီၤဒုးဒီး အဝဲက့ၤထီၣ်ဝဲန့ၣ်နီၤ က့ၤထီၣ်ဝဲလီၤဒုးဒီး လိၣ်လီၤက့ၤဝဲဒၣ်အကူအသိးန့ၣ် လိၣ်လီၤက့ၤဝဲအကူအသိးဝံၤတဘျီဒုး ဖဲလီၤဒုးဒီး က့ၤထီၣ်ဝဲဒၣ်လၢဟံၣ်ပူၤန့ၣ်နီၤ က့ၤထီၣ်ဝဲဒၣ်လၢဟံၣ်ပူၤလၢဖီၣ်ထီၣ်ဃီဒီး ပှၤတၢ်အံၤန့ၣ်လီၤလံနၤဧၢ ပှၤတဘျီဒုးဒီး အမိၢ်တဲဝဲန့ၣ် ဒီးနပုၢ်မုၣ်တဲဝဲဒၣ် ညၣ်န့ၣ်တဘ့ၣ်ဒီး ဘၣ်မနုၤလၢနဘၣ်မၢပျၢ်က့ၤလဲၣ်နီၤ ဒီးဖဲလီၤဒုးဒီး အဝဲတဲဝဲဒၣ်န့ၣ်နီၤ မိၢ်ဧၢ တဲဝဲ ဒီးညၣ်တဘ့ၣ်န့ၣ်ဒုးဒီး ဒ်သိးအတၢ်ခးမတ့ၢ်လူၢ်က့ၤအသးသမူယလီၤမးနီၤ ဒီးမ့ၢ်တမၤသ့ဘၣ်ဂ့ၤလၢကတၢၢ်လီၤမးနီၤ ဒီးဖဲလီၤဒုးဒီး ပှၤအမိၢ်သးပှ့ၤဒီးအမိၢ်တဲအီၤ နသးပာ်သူၣ်ပာ်သးဂ့ၤမးတဘၢဘၢညါတဲ တဲနသံန့ၢ်လီၤဝဲလဲၣ်နၤ ပှၤအ့န့လီၤဝဲဒၣ်အဖိမုၣ်ဝဲၢ်ကိးလံ အ့န့ဝဲဒၣ်ဖိမုၣ်ဝဲၢ်ကိးလီၤဒုးဒီး ဖဲလီၤဒုးဒီး အဝဲတဲဝဲဒၣ်ဖိမုၣ်ဝဲၢ်ကိးန့ၣ် တဲတနံၤညါန့ၣ် တဲတလိၣ်အီၣ်မ့ၤအီထံတဂ့ၤတဲဝဲ တလိၣ်အီၣ်တၢ်နီတမံၤမံၤတဂ့ၤတဲဝဲ ဘၣ်မနုၤအဃိလၢနပုၢ်မုၣ်ဖီၣ်ညၣ်န့ၣ်န့ၣ်တဲ နမၢပျၢ်က့ၤလဲၣ်နီၤ ပှၤဖဲလီၤဒုးဒီး အဝဲအ့န့ဝဲဒၣ်အဖိမုၣ်န့ၣ်နီၤ အ့န့ဝဲဒၣ်အဖိမုၣ်လီၤဒီး အဖိမုၣ်သနာ်က့အိၣ်ဃဲယလီၤနၤ အိၣ်ဃဲလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုးတုၤလၢမုၢ်ဟါလီၤဒုး ပှၤအမိၢ်ဖီမ့ၤလံတၢ်တနံၤန့ၣ်ဒုး အမိၢ်ဖီမ့ၤလီၤဒုး အမိၢ်ဖီကျဲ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 ဝံၤလီၤဒုးဒီး ဖဲလီၤဒုးဒီး ဆၢကတီၢ်ဘၣ်လၢအီၣ်ဝဲန့ၣ် ဆၢကတီၢ်ဘၣ်ဝဲဒၣ်လၢအီၣ်ဝဲလီၤဒုးဒီး ဖဲလီၤဒုးဒီး အဝဲတဒုးအီၣ်ဝဲဒၣ်အဖိမုၣ်ဝဲၢ်ကိးမ့ၤနၤ တဒုးအီၣ်ဝဲဒၣ်အဖိမုၣ်ဝဲၢ်ကိးမ့ၤလီၤဒုး အဖိမုၣ်ဝဲၢ်ကိးအိၣ်ဝဲန့ၣ် သနာ်က့န့ၣ်ဒုးဒီး အဖိမုၣ်ဝဲၢ်ကိးဒုးတၢ်ဒီတနံၤကျၢၤညါတအီၣ်ဘၣ်မ့ၤလီၤဒုးဒီး အလီၤဘဲယ့ၣ်နီၤ လီၤဘဲလီၤဒုးဒီး ဖဲလီၤဒုးဒီး အဝဲကွၢ်ဝဲဒၣ်အမိၢ်ဒီးအပုၢ်မုၣ်အီၣ်မ့ၤန့ၣ် ကစၢ်ဘၣ်သးအီၣ်ဝဲတပှၢ် ထိၣ်ယဲၢ်ထံလီၤထါယဲၢ်ထံလီၤ ဘၣ်သးအီၣ်တပှၢ်တၢၢ်န့ၣ် သနာ်က့န့ၣ်ဒုးဒီး ပှၤတကျ့ၤဘိဘၣ် ပှၤတကွၢ်အီၤဘၣ်နၤ ဒီးဖဲလီၤဒုးဒီး အဝဲလီၤဘဲဒိၣ်တလၢလီၤဒုးဒီး အဝဲအီဝဲထံနီၤ အီဝဲထံလီၤဒုးဒီး အီအီထံလီၤဒုးဒီး တၢ်န့ၣ်ဖုဝဲကညီယၤသၢ တၢ်အီထံအါတလၢဘျီဒုး ဒီးဖဲလီၤဒုးဒီး အဝဲဆိကမိၣ်ဝဲဒၣ် ယမိၢ်ယဒ့မုၣ်ဒုး ယဆ့ၣ်နီၤကွၢ်ညါက့ၤဒုး တမ့ၢ်လၢဟ့ၣ်ဒုးအီၣ်ယၤမ့ၤယဘၣ်အံၤ တဘျီဒုးဒီး ဖဲလီၤဒုးဒီး အဝဲကၢထီၣ်ဝဲဒၣ်ခံန့ၣ် လဲၤလီၤအိၣ်ဝဲဒၣ်လၢထံကျိနံၤခိၣ်န့ၣ်နၤ လဲၤအိၣ်ဝဲဒၣ်လၢထံကျိနံၤခိၣ်လီၤဒုးဒီး အဝဲဆိကမိၣ်က့ၤဝဲဒၣ်န့ၣ် ဆိကမိၣ်ဝဲ ဒုးညၣ်တဘ့ၣ်အဃိန့ၣ်ဒုးဒီး တအီၣ်ဘၣ်မ့ၤဘၣ်နီၤ ဒီးတအီၣ်ဘၣ်မ့ၤဘၣ်လီၤဒုးဒီး မၤဝဲတဘၣ်က့ဘၣ် သနာ်က့န့ၣ်ဒုးဒီး အဝဲတဲတၢ်န့ၣ်ဒုးဒီး တဲဝဲဒ့မုၣ်န့ၣ် တၢ်ဂ့ၤတၢ်ဝါန့ၣ်မး ဘၣ်မနုၤအဃိလဲၣ်န့ၣ် တၢ်သးသမူန့ၣ်ဒုး တၢ်ခဲလၢာ်န့ၣ်ဒုးဒီး အဝဲကဲဒၣ် မ့ၢ်တမၤသံဘၣ်န့ၣ် ဂ့ၤလၢကတၢၢ်လီၤမးနီၤ အဝဲဆိကမိၣ်ဝဲဒၣ်လၢအဂ့ၤတကပၤလီၤနၤ ဒီးဖဲလီၤဒုးဒီး အဝဲဆိကမိၣ်ဝဲဒၣ်လီၤညၣ်တဘ့ၣ်န့ၣ်နၤ ဆိကမိၣ်ဝဲဒၣ်ညၣ်တဘ့ၣ်န့ၣ် သနာ်က့ခီဖျိညၣ်တဘ့ၣ်န့ၣ် အဝဲသူၣ်ဖျဲးအဃိန့ၣ်ဒုးဒီး အဝဲသူၣ်မုာ်သးမုာ်တပှၢ်အံၤလီၤမးနီၤ ဘၣ်မနုၤအဃိလဲၣ်န့ၣ် ဒ်သိးညၣ်တဘ့ၣ်န့ၣ်အီၤဒုးဒီး အဝဲသူၣ်ဖျဲးယဲလီၤဒုးဒီး အသးသမူအီၤဒုးဒီး ကအိၣ်ဒံးလီၤမးနီၤ ဒီးကမူဒံးဝဲဒၣ်လၢထံကျါန့ၣ် မ့တမ့ၢ်ဘၣ်တခီဒုးဒီး ဘၣ်ယိၣ်ဝဲဒၣ်လၢအဒ့မုၣ်န့ၣ် ကအီၣ်ဝဲနီၤ ဒီးဖဲလီၤဒုးဒီး ခီဖျိညၣ်တဘ့ၣ်န့ၣ် သူၣ်ဖျဲးက့ၤအဃိန့ၣ်ဒုးဒီး အဝဲသူၣ်မံသးမုာ်က့ၤဝဲယလံနီၤ ဒီးဖဲလီၤဒုးဒီး အဝဲဒုး အိၣ်ဆ့ၣ်နီၤဝဲဒၣ်န့ၣ် အိၣ်ဆ့ၣ်နီၤလီၤဒုးဒီး အိၣ် ဒ်သိးဆ့ၣ်နီၤလီၤဒုး မံကိၤမံခ့ဘၣ်သးန့ၣ်သုနီၤ ဒ်သိးအဝဲမံကိၤမံခ့လီၤဒုးဒီး အဝဲဆိကမိၣ်ဝဲဒၣ်န့ၣ် တၢ်လီၤဘဲယ့ၣ်ဒီး လီၤဘဲယ့ၣ်လီၤဒုးဒီး ဖဲလီၤဒုးဒီး အဝဲအိၣ် ငိၢ်လီၤဝဲခိၣ်န့ၣ် ငိၢ်လီၤငိၢ်အခိၣ်လီၤဒုး ဒ်သိးအဝဲမံဘၣ်သးသးလီၤကပ့ၤကပ့ၤန့ၣ် ဒီးသးလီၤကပ့ၤကပ့ၤဆၢကတီၢ်လီၤဒုးဒီး ဒ်သိးအဝဲမူခိၣ်ကၠူကလံၤဟဲန့ၣ်သုနီၤ ဒ်သိးမူခိၣ်ကၠူကလံၤဟဲလီၤဒုးဒီး ဖဲလီၤဒုးဒီး အတၢ်န့ၣ် အဝဲလဲၤအိၣ်လၢကၢၢ်ခိၣ်ဒီး လဲၤအိၣ်လၢကၢၢ်ခိၣ်လီၤဒုး ဒ်သိးကၢၢ်လၢ်လီၤဃီဘၣ်န့ၣ် ဒ်သိးအဝဲလီၤတဲာ်ဃုာ်ပိာ်ဝဲဒၣ်ကၢၢ်ခံန့ၣ်နီၤ တၢ်ကၢၢ်လၢ်ဒီး အဝဲလီၤတဲာ်လီၤဒုး လီၤတဲာ်ညီလိၤထံကျါဆိဘၣ်န့ၣ်နီၤ တုၤမ့ၢ်လီၤတဲာ်ထံကျါလီၤဒုးဒီး ဖဲလီၤဒုးဒီး အဝဲတၢ်ဆိကမိၣ်ဒီး လဲၤဝဲဖးထီယံာ်န့ၣ်နီၤ ဒီးဖဲလီၤဒီးအဝဲလီၤတဲထံကျါဆၢကတီၢ်န့ၣ် ဒ်သိးအဝဲမံခ့ဘၣ်သးန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒီး အဝဲအိၣ်လၢထံကျါဒီး ဒ်သိးအဝဲပိာ်ထံတသ့ဘၣ်န့ၣ် ပိာ်ထံတသ့ဘၣ်လီၤဒီး ဖဲလီၤဒီး အဝဲသးပ့ၤနီၣ်သးလၢထံကျါယ့ၣ်နီၤ. သးပ့ၤနီၣ်သးထံကျါလီၤဒီး ဖဲလီၤဒီး ဒ်သိးအဝဲမံခ့ဘၣ်မံမီၢ်ဘၣ်တၢ်ဘၣ်ဖၢလီၤတၢ်န့ၣ်. ဒီးဖဲန့ၣ်ဆၢကတီၢ်လီၤဒီး အတၢ်န့ၣ်အိၣ်တရ့ဖိလီၤဒီး အဝဲအိၣ်လၢထံကျါနီၤ. အိၣ်ထံကျါလီၤဒီး ဒ်သိးကသးန့ၢ်ဘၣ်လီၤ သးပ့ၤနီၣ်ဘၣ်သးန့ၣ် ဖဲလီၤဒီး အဝဲအိၣ်တရ့ဖိလီၤ ပှၤဟဲ ဒ်သိးတၢ်ကၠီၤထီၣ်န့ၣ် တၢ်ဟဲကၠီၤထီၣ်လၢမဲာ်မုၢ်ခိၣ်နီၤ. တၢ်ဟဲကၠီၤထီၣ်မဲာ်မုၢ်ခိၣ်လီၤဒီး ဖဲလီၤဒီး အဝဲဒၣ်အိၣ်တကၠိၢ်ဖိလီၤဒီး အဝဲနီၣ်ထီၣ်ကဒါသးနီၤ. တုၤမ့ၢ်လၢနီၣ်ထီၣ်ကဒါသးလီၤဒီး ဖဲလီၤဒီး အဝဲကွၢ်တၢ်ခိၣ်တၢ်ဃၢၤန့ၣ် အိၣ်တၢ်ခိၣ်တၢ်ဃၢၤ တထံၣ်ပှၤကူပှၤကညီနီတဂၤဂၤဒီး မုၢ်ကအုဒီး လီၤဃါယလီၤတဲာ်လၢထံကျါဒီး ယလီၤတဲာ်လၢထံကျါဒီးအံၤဒီး ယဟဲက့ၤတုၤအီၤလၢခိခိၣ် တၢ်ဟဲကၠီၤယၤလၢခိခိၣ် လၢမဲာ်မုၢ်ခိၣ်ဒီး မ့ၢ်မနုၤဂၤဟဲကၠီၤထီၣ်ဒီးယၤလဲၣ်နၤ. ဒီးဖဲလီၤဒီး အဝဲဟးဃုကွၢ်တၢ်ဝးဝးဝ့ၤဝ့ၤန့ၣ်နီၤ. သနာ်က့အဝဲအိၣ်လၢထံကျါဆၢကတီၢ်ဒီး လီၤဃါဒ်သိးအဝဲတနီၣ်သးဒီးဒိၣ်ဒိၣ်ဘၣ်နီၤ. ဒီးတကးဒံးဘၣ်န့ၣ်ဒုဒီး တုၤမ့ၢ်လၢအဝဲဟဲက့ၤထီၣ် ပှၤဟဲပာ်ထီၣ်လၢမဲာ်မုၢ်ခိၣ်လီၤဒုဒီး ဖဲလီၤဒုဒီး အဝဲနီၣ်သးကကနးနးယလီၤနၤ. ဒီးဖဲလီၤဒု အဝဲကွၢ်တၢ်ဝးဝးဝ့ၤဝ့ၤ ဝးဝးဝ့ၤဝ့ၤလီၤဒုဒီး အဝဲတထံၣ်ဝဲဒၣ် လၢမဲာ်မုၢ်ပျီန့ၣ်ဒု မဲာ်မုၢ်ခိၣ်ပျီန့ၣ်သုနီၤ ဒ်သိးထံကျိကၢၢ်ခိၣ်န့ၣ် အဝဲတထံၣ်ဝဲပှၤကညီနီတဂၤဘၣ်. တထံၣ်ဝဲပှၤကညီနီတဂၤဘၣ်လီၤဒုဒီး ဖဲလီၤဒုဒီး ဖဲအကပၤထံးန့ၣ်တခီဒုဒီး အဝဲဒု ကွၢ်ဃီၤဝဲဒၣ်ဖဲမဲာ်ကျါန့ၣ်နၤ. ကွၢ်ဝဲဒၣ်ဖဲမဲာ်ကျါလီၤဒုဒီး အဝဲထံၣ်ဝဲဒၣ်လၢ ပလဲတဘိနီၤ. ဒီးထံၣ်ဝဲဒၣ်ပလဲတဘိလီၤဒုဒီး ဖဲလီၤဒုဒီး ကွၢ်ကွၢ်ကွၢ်လီၤဒုဒီး ဖဲလီၤဒု အဝဲလဲၤဟံးထီၣ်ဝဲဒၣ်ဃဲယလီၤနၤ. တုၤမ့ၢ်အဝဲလဲၤဟံးထီၣ်လီၤဒုဒီး ဖဲလီၤဒုဒီး အဝဲဟံးထီၣ်လီၤ တၢ်ခါဒု တၢ်ပလဲမ့ၢ်နၤ, တၢ်မျၢ်ပလဲလီၤဒုဒီး ဖဲလီၤဒုဒီး အဝဲကၠီၤထီၣ်ဝဲလီၤဒုဒီး တဘျီဒုဒီး အဝဲဆိကမိၣ်လီၤက့ၤဝဲသးန့ၣ်နီၤ. တၢ်လၢယလီၤတဲာ်ထံကျါဒုဒီး တမ့ၢ်ပှၤကူပှၤကညီဟဲမၤစၢၤယၤယွၤလဲၣ်နီၤ. ဘၣ်သ့ၣ်သ့ၣ်ဒီး ကမ့ၢ်ညၣ်လၢ ကဲဒၣ်ယမၢယပုၢ်မုၢ်ပျၢ်က့ၤအီၤတဘ့ၣ်န့ၣ်ဒုဒီး အဝဲကဟဲမၤစၢၤယၤမးနီၤ. ဒီးဖဲလီၤဒုဒီး အဝဲဟံးထီၣ်ဝဲဒၣ်တၢ်မျၢ်ပလဲတခါန့ၣ်လီၤဒုဒီး အဝဲက့ၤထီၣ်ဝဲဒၣ်လၢအဟံၣ်န့ၣ်နီၤ. က့ၤထီၣ်ဝဲဒၣ်လၢအဟံၣ်လီၤဒု ပှၤက့ၤကိးဝဲဒၣ် ဝ့ၢ်မိၢ်, ဝ့ၢ်ဒ့မုၣ်, ဝ့ၢ်မိၢ်, ဝ့ၢ်ဒ့မုၣ်ဒါ, ပှၤဖဲလီၤဒုဒီး အမိၢ်ဒီးအဒ့မုၣ်ဒါဒုကွၢ်လီၤန့ၣ် ဟ့ၣ်တူၢ်ကနၤနၤဧၢ, တကးဒံးဘၣ်န့ၣ်ဒုဒီး မ့မ့ၢ်အမိၢ်တခီဒီး အတၢ်တဲအီၤ နဟဲက့ၤမၤမနုၤဒုလဲၣ်, တလိၣ်ဟဲက့ၤဘၣ်နီၤ. ဒီးလဲၤအိၣ်လၢထံကျိပူၤန့ၣ် တဘျီညါဒုဒီး တလိၣ်ဘၣ်နၤဘၣ်နီၤ. ပှၤဖဲလီၤဒုဒီး မ့မ့ၢ်အဒ့မုၣ်တဒါတခီဒီး အတၢ်တဲဝဲအီၤယလီၤနၤ, အတၢ်တဲတဘျီညါ တလိၣ်ဟဲက့ၤထီၣ်လၢဟံၣ်ပူၤဘၣ်, ပတလိၣ်ဘၣ်လီၤနၤဘၣ်နီၤ. ပှၤဖဲလီၤဒုဒီး အဝဲဒု ဃ့ကညးဝဲဒၣ်အမိၢ်ဒီးအဒ့မုၣ်န့ၣ်နီၤ. တဲဒၣ်မိၢ်ဧၢ ဒ့မုၣ်ဧၢ တဲ သးကတဲသုတၢ်တမံၤနီၤ. ဒီးဖဲလီၤဒုဒီး အမိၢ်တခီဒီး အတၢ်တဲအီၤ တဘၣ်သးနၢ်ဟူဘၣ် တလိၣ်တဲသးတၢ်နီတမံၤမံၤဘၣ်. ဒီးလဲၤ လဲၤဂ့ၤ လဲၤမ့ၢ်ယံၤ အတၢ်တဲအီၤ. ဒီးဖဲလီၤဒုဒီး အဝဲတဲတဲဝဲဒၣ်အမိၢ်ယလီၤနီၤ. တဲဒၣ်အမိၢ်တဲဝဲ, အံၤဒုဒီး သးကနဲၣ်နၤတၢ်တမံၤနီၤ. ဘၣ်မနုၤအဃိလဲၣ်န့ၣ် ခဲခါဒုဒီး သးလဲၤအိၣ်ဝဲဒၣ်လၢထံကျိနံၤခိၣ် သးလီၤတဲာ်ထံကျါအဃိန့ၣ်ဒုဒီး အံၤဒုဒီး ညၣ်တဘ့ၣ်န့ၣ်ဒု အတၢ်မၤစၢၤသးနီၤ သးသ့ၣ်ညါလီၤ. တကးဒံးဘၣ်န့ၣ်ဒုဒီး အဝဲအတၢ်ဟဲပာ်န့ၢ်သးလီၤ တၢ်မျၢ်ပလဲတခါနီၤ. ဒီးဖဲလီၤဒုဒီး ဝ့ၢ်အဒ့မုၣ်ဒီး အမိၢ်ဆဲးအီၤနၢ်ရီယလီၤနၤ. ဒ့မုၣ်အမိၢ်ဆဲးအီၤနၢ်ရီလီၤဒုဒီး ဖဲလီၤဒုဒီး အဝဲက့ၤထီၣ်ဝဲဒၣ်လၢဟံၣ်ပူၤန့ၣ် အမိၢ်ဒီးဒ့မုၣ်အဲၣ်ယလီၤနၤဧၢ. ဒီးဖဲလီၤဒုဒီး အဝဲက့ၤထီၣ်ဝဲဒၣ်လၢဟံၣ်ပူၤန့ၣ်, က့ၤထီၣ်ဟံၣ်ပူၤလီၤဒုဒီး အဝဲရၤလီၤပၠးန့ၢ် ဝဲ ရၤလီၤပၠးန့ၢ်အမိၢ်ဒီးအဒ့မုၣ်န့ၣ်သုနီၤ. ပှၤ တၢ်တၢ်မျၢ်ပလဲအီၤဒုဒီး အဝဲကပျံၤကပီၤ မျၢ်မျၢ်အဲၣ်နၤ. ဒီးဖဲလီၤဒုဒီး အဝ့ၢ်အမိၢ်ကွၢ်ဝဲဒၣ်န့ၣ်, ဒီးယဖိမုၣ်တဂၤ တၢ်ဟ့ၣ်ဒုးအီၤ မၤလၢတၢ်မျၢ်ပလဲကကနးနးမးနီၤ. ပှၤတဘျီန့ၣ်ဒုဒီး အဝဲ အသးလီၤက့ၤလံနၤဧၢ, အသးလီၤလီၤဒုဒီး ဖဲလီၤဒုဒီး အဝဲတဲပၠးန့ၢ်ဝဲဒၣ်အမိၢ်တၢ်ဂ့ၢ်တၢ်ကျိၤန့ၣ်သုနီၤ. တဲဒၣ်မိၢ်တဲဝဲ, ဒီးခီဖျိလၢ ညၣ်တဘ့ၣ်န့ၣ်အဃိန့ၣ်ဒုဒီး ပတမၤသံအီၤဘၣ်မးနီၤ, သးတမၤသံအီၤဘၣ် သးမၢဒ့မုၣ်ဒါပျၢ်က့ၤအဃိန့ၣ်ဒုဒီး ဘၣ်သ့ၣ်ဒု အဝဲမၤစၢၤဝဲလီၤမးနီၤ. ဒီးဖဲလီၤဒုဒီး အဝဲတဲပၠးန့ၢ်ဝဲတၢ်ဂ့ၢ်တၢ်ကျိၤတဆီတဆီလီၤဒုဒီး ဖဲလီၤဒုဒီး အမိၢ်န့ၣ်ကနၣ်က့ၤဝဲနၤ အမိၢ်ကနၣ်လီၤဒုဒီး ဖဲလီၤဒုဒီး အမိၢ်န့ၣ်ဒု တဲဝဲဒၣ်အဖိမုၣ်န့ၣ်နီၤ, တဲဒၣ်အဖိမုၣ်ဝဲၢ်ကိာ်န့ၣ်, တဲဒၣ်ဖိမုၣ်ဒိၣ်ဧၢတဲဝဲ, မ့ၢ်ကဲန့ၣ်ဒုဒီး အံၤဒုတၢ်မျၢ်ပလဲခါဒုဒီး ကလဲၤဆါအီၤယါနီၤ, ပလဲၤဆါအီၤမ့ၢ်န့ၢ်ကျိၣ်န့ၢ်စ့တဘျီဒုဒီး ဖဲလီၤဒုဒီး ပကဟးမၤဘူၣ်တၢ်လၢ ဒ်သိးတၢ်ဘူၣ်တၢ်ဘါလီၤယၤနီၤ. ဒီးဖဲလီၤဒုဒီး အဖိမုၣ်တခီကနၣ်ဝဲဒီးဘၣ်နၢ်ယံၤနၤ, ဘၣ်မနုၤအဃိလဲၣ်န့ၣ် အမိၢ်ရဲၣ်ကျဲၤတၢ်တဘျီညါဒုးကနၣ်ယံၤလီၤမးနီၤ. ဒီးဖဲလီၤဒုဒီး အဝဲဒုး တုၤမ့ၢ်လၢအမိၢ်တဲလီၤဒုဒီး အဝဲဟံးထီၣ်ဝဲတၢ်မျၢ်ပလဲတဘိလီၤဒုဒီး အဝဲလဲၤဆါဝဲဒၣ်န့ၣ် ဒီဖိမိၢ်သၢဂၤန့ၣ် လဲၤဆါဝဲလီၤဒုဒီး ကျိၣ်န့ၢ်စ့န့ၢ်တဘျီဒုဒီး ဖဲလီၤဒုဒီး အဝဲဟးမၤဘူၣ်တၢ်က့ၤနီၤ. ဒီဖိမိၢ်သၢဂၤန့ၣ် ဟးမၤဘူၣ်တၢ်လီၤဒုဒီး ဖဲလီၤဒုဒီး အတၢ်န့ၣ်ဘၣ်ဃးလၢကၠီလၢဖၠၣ်သ့ၣ်မနုၤန့ၣ်ဒုဒီး ဟးမၤဘူၣ်ဟးဟ့ၣ်လီၤဝဲက့ၤနီၤ. ဟးမၤဘူၣ်ဟးဟ့ၣ်လီၤဒုဒီး အမိၢ်ဒီးအပုၢ်မုၣ်ခံဂၤန့ၣ် တခီဒုတဘျီန့ၣ်ဒု သူၣ်မုာ်သးမုာ်လံ. ဘၣ်မနုၤအဃိလဲၣ်န့ၣ် ခီဖျိလၢအဖိမုၣ်ဝဲၢ်ကိာ်န့ၣ်ဒုဒီး အဝဲသူၣ်ဂ့ၤသးဝါတၢ်ဒိသူၣ်ဒိသးအိၣ်အဃိန့ၣ်ဒုဒီး အဝဲထံၣ်တၢ်လၢအဂ့ၤမးနီၤ. ဒီးတကးဒံးဘၣ်န့ၣ် တၢ်မၤစၢၤအီၤလၢအဂ့ၤအဃိန့ၣ်ဒုဒီး ဖဲလီၤဒုဒီး အဝဲတဲဝဲဒၣ်ဖိမုၣ်ဒိၣ်န့ၣ် တဲဒၣ်ဖိမုၣ်ဒိၣ်တဲဝဲ ဒီးခီဖျိလၢနသူၣ်ဂ့ၤသးဝါနတၢ်ဒိသူၣ်ဒိသးအိၣ်အဃိန့ၣ်ဒုဒီး ခဲခါဒုဒီး ပကဲဒိၣ်ထီၣ်လံမးနီၤ. ဒီးဖဲလီၤဒုဒီး အဖိမုၣ်ဝဲၢ်ကိာ်တခီဒီး အဝဲတဲဝဲဒၣ်အမိၢ်န့ၣ် တဲဒၣ် မိၢ်တဲ ပကဲပှၤကညီဒီး ပကဘၣ်အိၣ်လီၤတၢ်ဒိသူၣ်ဒိသးနီၤ တဲဝဲ. ဒီးဖဲလီၤဒုဒီး အမိၢ်ဒီးဒ့မုၣ်သနာ်က့ သ့ၣ်ညါပီၢ်ယၢ်လီၤက့ၤအသးလံတဘျီန့ၣ်ဒု သ့ၣ်ညါပီၢ်ယၢ်လီၤက့ၤအသးဘျီဒီး ဖဲလီၤဒုဒီး ဒီဖိမိၢ်သၢဂၤန့ၣ်ဒုဒီး ဟးမၤဘူၣ်ဝဲဒၣ်ဝ့ၢ်ဝ့ၢ်ဝီဝီန့ၣ်နၤ. ဟးမၤဘူၣ်ဝဲဒၣ်ဝဲပှၤဝ့ၢ်ဝ့ၢ်န့ၣ် ဒ်သိးလၢပှၤဖှီၣ်ဖိယာ်ဖိအိၣ်သ့ၣ်မနုၤန့ၣ် ဟးမၤဘူၣ်တၢ်ဒီးပှၤနီၤ ဒီဖိမိၢ်သၢဂၤန့ၣ်ဒု တုၤမ့ၢ်လၢဟးမၤဘူၣ်တၢ်ဝဲဝံၤလီၤဒုဒီး တုၤဒၣ်လဲာ်လၢအကျိၣ်အစ့အီၤဒီး တၢ်တၢ်မျၢ်ပလဲဒီး ပှၤဆါဒ်ကန့ၢ်ဒီဒူၣ်လီၤနီၤ. ဒီးအစ့လၢအိၣ်တ့ၢ်သ့ၣ်တဖၣ်န့ၣ်ဒုဒီး ဟဲက့ၤသူၣ်ထီၣ်က့ၤဝဲဒၣ်ဟံၣ်ဖးဒိၣ်ဃီဖးဒိၣ်န့ၣ်နီၤ. ဟဲက့ၤသူၣ်ထီၣ်က့ၤဝဲဒၣ်ဟံၣ်ဖးဒိၣ်ဃီဖးဒိၣ်လီၤဒုဒီး ဖဲလီၤဒုဒီး တၢ်အိၣ်တၢ်ယၢၤထီၣ်လံ. တုၤမ့ၢ်လၢတၢ်အိၣ်တၢ်ယၢၤထီၣ်လီၤဒုဒီး ဖဲလီၤဒုဒီး ပှၤတဘျီဒုဒီး ပှၤအါဒံအါဂၤန့ၣ်ဒု ပှၤတဲဝဲန့ၣ်နီၤ, ပှၤဒီဖိမိၢ်သၢဂၤန့ၣ်ဒု တဘျီညါဒု မၤအီၣ်မၤအီလဲၤထီၣ်လဲၤထီရၤလံနီၤ. ဒီးတ့ထီၣ်ဟံၣ်ဖးဒိၣ်ဃီဖးဒိၣ် တၢ်အိၣ်ထီၣ်တၢ်ယၢၤထီၣ် ဟီၣ်ခိၣ်ကပ့ၤအီၣ်ဒီးအါထီၣ်နီၤ. ပှၤဖဲလီၤဒုဒီး ပှၤတဲအီၣ်ပှၤကိးအီၣ်လံနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ အဖိမုၣ်သဒါ အဖိမုၣ်သဒါဒၣ်လဲာ်န့ၣ်ဒုဒီး အဝဲဒုအသူၣ်ဂ့ၤသးဝါလံတဘျီန့ၣ် တၢ်ဒိသူၣ်ဒိသးအိၣ်ထီၣ်လံနီၤ. တကးဒံးဘၣ်န့ၣ် တုၤဒၣ်လဲာ်လၢ အဝဲထံၣ်ဝဲဒၣ် ဒ်သိးပှၤဖံးတကဲမၤတကဲဘၣ်ဒၣ်လဲာ်န့ၣ်ဒုဒီး အဝဲမၤဘူၣ်ဝဲလီၤနီၤ. ဒီးဖဲလီၤဒုဒီး ဒီဖိမိၢ်သၢဂၤန့ၣ်ဒုဒီး တဘျီန့ၣ်ဒု က့ၤအဲၣ်လီၤက့ၤအသးလံ. တုၤမ့ၢ်လၢက့ၤအဲၣ်လီၤက့ၤအသးလီၤဒုဒီး ဖဲလီၤဒု ဒီဖိမိၢ်သၢဂၤန့ၣ်လီၤဒုဒီး က့ၤအိၣ်မုာ်က့ၤအိၣ်ခုၣ်က့ၤဝဲလၢ အတၢ်အိၣ်တၢ်ယၢၤအပူၤန့ၣ်သုနီၤ, လၢဟံၣ်ဒိၣ်ကျိးထီအပူၤလီၤဒုဒီး ဖဲလီၤဒုဒီး တၢ်န့ၣ်ကတၢၢ်ယံလီၤနီၤ. အဃိဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိကိးဒံနီၢ်ဒဲး, ဒီးတၢ်တဲဖိတဖျၢၣ်မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်အဖါတံၢ်ဝၤဒိကနၣ်တၢ်ဖိကိးဒံနီၢ်ဒဲး, ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.